မ်ယွၤဒီးယ့ၣ်ၡူးခရံာ်ဘျုးထူးဖှိၣ်တီၤ တၢ်ဆိၣ်ဂ့ၤအါ အကလီၤဘၣ်လၢပဝဲကိးနီၢ်ဂၤဒဲးအလိၤတက့ၢ်န့ၣ် တၢ်ဆိကတၢၢ်မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသးန့ၣ်လီၤ. လံာ် 1 တံၤမသ့း အဆၢဒိၣ် 4, 11, 12 အဝဲအံၤမ့ၢ်ဝဲဒၣ်စီၤပီလူးကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ် စီၤတံၤမသ့း တၢ်န့ၣ်တဖၣ် အခီပညီန့ၣ် ယမၢလိာ် ဒီးတိၢ်န့ၢ်တက့ၢ်. တၢ်သ့ၣ်တဖၣ်အံၤန့ၣ် ယမၢလိာ်နၤ, အဃိဒီးဝံသးစူၤတိၢ်န့ၢ်ဃာ်, နဲဒၣ်အံၤ မ်နသုတဒုးမၤတရီတပါနၤလၢနသးစၢ်အဃိလၢပှၤနီတဂၤတဂ့ၤ. မ့မ့ၢ်မ်နကဲလၢတၢ်အဒိအတဲာ် လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီတၢ်ဆှံအပူၤန့ၣ်တက့ၢ်. တမ့ၢ်ထဲစီၤပီလူး မၢလီၤဝဲစီၤတံၤမသ့းဘၣ်. တဲစ့ၢ်ကီးပဝဲသူၣ်စၢ်သးဘီၣ်လၢမုၢ်မဆါတနံၤအံၤ, လၢပကဘၣ်အိၣ်ဒီး တၢ်ပလီၢ်ပဒီ, တၢ်ပာ်သူၣ်ပာ်သး, လၢပကကဲထီၣ်ဒိဂ့ၤတဲာ်ဘၣ်အဂီၢ်န့ၣ်လီၤ. အဃိဒီးတၢ်ဂ့ၢ်လၢပကမၤလိအီၤန့ၣ်မ့ၢ်ဝဲဒၣ် ကဲထီၣ်ဒိတဲာ်လၢအဂ့ၤ မုၢ်မဆါတနံၤအံၤ, တမ့ၢ်ထဲလၢပတဲကစၢ်ခရံာ်အဂ့ၢ်မး ပှၤထံၣ်သ့ၣ်ညါက့ၤကစၢ်ခရံာ်ဘၣ်. ပတၢ်အိၣ်မူစ့ၢ်ကီး အဝဲကတိၤတၢ်အါမးလီၤ. ဘၣ်ဆၣ်သနာ်က့ အခဲအံၤ ပဝဲသ့ၣ်တဖၣ်န့ၣ် ပအိၣ်မူတၢ်န့ၣ် တဘျီဘျီပှၤတဲဒၣ် တလီၤဆီဒီးပှၤမးလဲၣ်. ဒိးန့ၢ်မထူဘၣ်လၢခရံာ်ဧါန့ၣ်, ယသ့ၣ်နီၣ်လၢယသးစၢ်အခါ တချုးလၢယဟဲထီၣ်လံာ်စီဆှံကၠိ, ယမံၤန့ၣ် အောင်ပွဲ, ဖိဒိၣ်မုၣ်တဂၤတဲဒၣ်, အတံၤသရၣ် နမံၤန့ၣ် ဖျိမူဧါမ့ၢ် ဖျိမူလဲၣ်, ယတဲဖျိမူ, ဖျၢၣ်စံးပာ်, အောင်ပွဲ, ပွဲတိုင်းအောင်တယ်ကွာ, အရက်သောက်တဲ့နေရာမှာလည်းအောင်တယ်, ဖဲရိုက်တဲ့နေရာမှာလည်းအောင်တယ်, နွားတိုက်တဲ့နေရာမှာလည်းအောင်တယ်. အဃိဒီး ယမူၤသံယလီၤဃံၤလၢတြီၤပူၤ လၢတၢ်ကျိၤ, စက်ဘီးခိၣ်အီၤဒီးကျံၤဧါ, ပယီၤတဂၤတဲဒၣ်, အဲဒၣ် ဦးမောင်ကြိုင် ဒေါ်အိုတင်ရဲ့သား, ဝဲတၢ်အၢထီၣ်ပသ့ယၤန့ၣ်, ယတဲအီၤတဘၣ်တဲဘၣ်ဃးဒီးယမိၢ်ယပၢ်တဂ့ၤ, ယတဂ့ၤန့ၣ်တဲလီၤယတဂ့ၤလီၤ. ဒီးပှၤတဲလီၤန့ၣ် မတၤအဖိဒီးပှၤတဲလီၤန့ၣ်, အဃိဒီးတုၤဒၣ်လဲာ်တနီၤနီၤန့ၣ် ပှၤတဲဒၣ်လၢအဝဲသ့ၣ် အဲၣ်ဒိးခရံာ်ညါန့ၣ်, အဃိဒီး ယဂဲၤဆၢထၢၣ် ယဆိၣ်ပသ့ပယီၤရၢဒီသဝီ, ယတဲမၤတကီၢ်ထွဲကဲ တစ်ရွာနဲ့တစ်ယောက်ချပဲ, အနီၢ်ဟါမၢ်တကဲလၢၤ, ပယီၤတတီၤသံစ့ၢ်ကီးယၤအဃိန့ၣ် ယအိၣ်မူဘၣ်ဒံး. ဒီးလၢခံယထီၣ်လံာ်စီဆှံကၠိယက့ၤဘျီန့ၣ်, ပယီၤသးပှၢ်ခံဂၤ အတဂၤတဲဒၣ်, အောင်ပွဲ, မင်းလိမ္မာလာပြီလား, ယတဲဟုတ်ကဲ့, ကျွန်တော်အရက်မသောက်တော့ပါဘူး, လိမ္မာပြီ, သာဓု, သာဓု, သာဓု. ယတနၢ်ပၢၢ်အခီပညီ, အိၣ်ယလဲၤအသီတဂၤထံၣ်ယၤ, တဲအါခဲအံၤဘျီ နဂ့ၤထီၣ်လံနီၤ, ဘျီမၤယၤ သာဓု, သာဓု, သာဓု. အိ ပှၤလၢအနၢ်လိၤ, ပှၤလၢအတအီသံးအနၢ်လိၤန့ၣ် ပယီၤကိးလၢသာဓု. ယကဟဲအိၣ်ကၠိလီၤ, ယမံၤတဖျၢၣ်န့ၣ် ယမိၢ်ဟ့ၣ်န့ၢ်ယၤ လၢပယီၤကျိာ်. အဘျီယကဆီတလဲယမံၤအီၤန့ၣ် ယမိၢ်အီၤန့ၣ် ဟ့ၣ်ဃာ်ယၤ, အခီပညီန့ၣ် ယအိၣ်ဖျဲၣ်ဆၢကတီၢ်န့ၣ် တချုးယအိၣ်ဖျဲၣ်န့ၣ် မူအိၣ်တမူ, တၢ်ရဲၣ်တၢ်ကျဲၤအိၣ်တခါ, ဒီးယမိၢ်အီၤန့ၣ်ဒၢယၤ, အဘျီလဲၤကွၢ်ဝဲဒၣ်မူသးဖှံဝဲန့ၣ်ဝံၤတဘီဒီး ဟဲက့ၤလီၤတဲဒၣ် တစ်ပွဲတော့အောင်သွားပြီ, သးကွၢ်ဘၣ်မူဖဲန့ၣ် ပှၤလီၤဒိလၢ အခီပညီန့ၣ် တၢ်ကွၢ် လီၤတဲာ် concert န့ၣ်နီၤ, ပှၤတထံၣ်ပူၤပှၤဘၣ်အိၣ်လၢခိခိၣ်ပှၢ်လၢ်ကျါစိၤဒီး တစ်ပွဲတော့အောင်သွားပြီ, ခရံာ်စမတ်တစ်ပွဲပဲကျန်တယ်. အဘျီဒီး ယအိၣ်ဖျဲၣ်ဘျီ အဝဲကိးယၤလၢ အောင်ပွဲ, ဘျီယဟဲဘျီ ယဆိကမိၣ်ယမံၤတဖျၢၣ် ယမိၢ်အဲၣ်ဘၣ်ယၤဒီးဟ့ၣ်ယၤအဃိန့ၣ်, ဘျီယဆီတလဲ အောင် န့ၣ် ဖျိ, စာမေးပွဲအောင်တာတို့ဘာတို့ ဖျိ, ပွဲဆိုတော့ မူ, ယခီတလဲယမံၤလၢပှၤကညီကျိာ်. အဃိဒီး ယအိၣ်မူတၢ်န့ၣ် တကဲထီၣ်ဒိဂ့ၤတဲာ်ဘၣ် လၢညါန့ၣ် ယကဲထီၣ်တၢ်လီၢ်ဃံၤလၢဘၣ်တိာ်တၢ်လီၢ်ဃံၤလၢကလုာ်ဂၤသ့ၣ်တဖၣ်အကျါ ဒီးယမံၤန့ၣ်တဂ့ၤဧါ, ယမံၤန့ၣ်နအုၣ်လံ. အဃိယဆီတလဲလၢပှၤကညီကျိာ်, ယဆီတလဲလၢပှၤကညီကျိာ်လၢယအိၣ်မူက့ၤ လၢတၢ်အိၣ်မူအသီန့ၣ်လီၤ. တၢ်ဂ့ၢ်တၢတဘီတဲဒၣ် ကဲထီၣ်ဒိတဲာ်လၢတၢ်ကတိၤအဂ့ၤတက့ၢ်. ပကတိၤတၢ်နာ်က့လီၤ. တုၤမ့ၢ်နလီပူတၢ်တဘျီန့ၣ် ပှၤတနာ်နၤလဲၣ်. နမ့ၢ်လီၤတဲာ်လၢပှၤတၢ်နာ်န့ၣ်နအပူၤန့ၣ် တဲဟီ ပှၤတဂၤအံၤနာ်အီၤတဂ့ၤ, ပှၤတဂၤအံၤန့ၣ် နၢ်စိၤလီၤတဲဒၣ်တတီဘၣ်. နမ့ၢ်သရၣ်သမါနာ်က့ နလီတၢ်သး, ဟါသရၣ်တဂၤယလီတၢ်, တဲနၢ်စိၤတၢ်, တုၤမ့ၢ်နလီပူတၢ်တဘျီန့ၣ် ပှၤတနာ်နၤလၢၤဘၣ်. အဃိဒီး ပတၢ်အိၣ်မူန့ၣ် ပဘၣ်အိၣ်မူကဲထီၣ်ဒိဂ့ၤတဲာ်ဘၣ် လၢတၢ်စံးတၢ်ကတိၤ, တၢ်ကတိၤတမံၤတမံၤ ပစံးပကတိၤတၢ်နာ်က့န့ၣ် ပဘၣ်အိၣ်ဒီးတၢ်ပလီၢ်သးထီဘိတဘိယူၢ်ဃီလီၤ. တဘျီန့ၣ် ပှၤဒီတံၤဒီသကိးအိၣ်ဝဲလွံၢ်ဂၤ, ပှၤဒီတံၤဒီသကိးလွံၢ်ဂၤန့ၣ် အန့ၣ်တဂၤလီတၢ်ဆူၣ်, အန့ၣ်တဂၤန့ၣ်ကလ့ၤကစဲး, အခီပညီန့ၣ် အစုဟူးခီၣ်ဂဲၤ ဟုၣ်တၢ်, ဘျီဒီး မ့ၢ်ဘၣ်ထိဆဲဧါ ထိနလီဧါ, မ့ၢ်ဘၣ်မၤတၢ်မနုၤမနုၤန့ၣ် အဝဲအစုတသုၣ်, အန့ၣ်တဂၤန့ၣ် အီသံးသ့, မ့မ့ၢ်အန့ၣ်တဂၤန့ၣ် အီပီလီၤတဲဒၣ်, အီပံာ်အီပီမၤအသးဒ်သိး ပှၤခုၣ်ခုၣ်မုာ်မုာ်လီၤ. ဒီးဒီတံၤဒီသကိးလွံၢ်ဂၤန့ၣ် ပိာ်လီၤအခံ, ကလဲၤမၤတၢ်လၢဖးကၣ် လဲၤဘျီန့ၣ် အသကိးဒီးတဲဒၣ် နၤန့ၣ် နအီပံာ်အီပီဒိၣ်နီၢ်မးကွၢ်, အလီၤပှၤတဲနၢၤအီၤ, မ့မ့ၢ်အသကိးသၢဂၤန့ၣ် ဖျဲးဖျဲးဆှါဆှါန့ၣ်, ဘၣ်ဆၣ်လၢခံန့ၣ် မၤန့ၢ်ဝဲကျိၣ်စ့ ခူၣ်ဝဲလၢာ်အတၢ်န့ၢ်အစ့န့ၣ်လီၤန့ၣ်, ကဲပဒီတံၤဒီသကိးလွံၢ်ဂၤအံၤ, ပကဘၣ်ဃုထၢထီၣ်ပှၤလၢအကပၢၤစ့ မ့ၢ်မတၤကပၢၤလဲၣ်, ပကဃုထၢထီၣ်အဝဲလီၤ, အဝဲ လီအီၣ်တၢ်ဆူၣ်ရၣ်န့ၣ် လဲၤဃုထၢထီၣ် ခဲကဲပစ့ရၣ်န့ၣ် ကဟါမၢ်ခဲကဲ, ပကဃုထၢအဝဲန့ၣ် အဝဲန့ၣ် ကလ့ၤကစ့ ထိဆဲဆူၣ် ထိနလီဆူၣ် တသ့ဘၣ်. ပကဃုထၢအန့ၣ်တဂၤ, ဟါန့ၣ်တဂၤအီသံးဆူၣ်, မၤမၤလီၤဘၣ်လၢပှၤအီပီတဂၤ, ဃုထၢပှၤအီပီတဂၤ ကဘၣ်ပၢၤစ့, အဝဲပစ့ဆၣ်, အဝဲယိဒၣ်, အဝဲန့ၣ်မ့ၢ်ပှၤလၢအတီအလိၤ, အိၣ်မူအယိယိ, ယိယိဖိအဃိဒီး ပှၤဃုထၢထီၣ်လၢကဘၣ်ပၢၤစ့ ဒီတံၤဒီသကိးလွံၢ်အကျါ, အဃိဒီးပတၢ်အိၣ်မူန့ၣ် ပမ့ၢ်အိၣ်မူဖျဲးဖျဲးဆှါဆှါဒ်လဲၣ်ဒ်လဲၣ် ပှၤမ့ၢ်တနာ်န့ၢ်ပှၤန့ၣ် သ့ၣ်ညါလၢပှၤသူပှၤတသ့ဘၣ်. အဃိတၢ်အိၣ်ဖှိၣ်တဖုအပူၤန့ၣ် ပှၤအါဒိၣ်မး, ယပၢ်ကသံလီၤဖဲန့ၣ်န့ၣ် အဝဲဃုထၢထီၣ်ဝဲဒၣ် ပၢၤက့ၤစ့, ယပၢ်န့ၣ်ပၢၤစ့အနံၣ် 50, တဲယသးပှၢ်လံ, ယအိၣ် 95 နံၣ်လံ, ယပၢၤတကဲလၢၤဘၣ် ဃုထၢထီၣ်, နကဃုထၢထီၣ်ပှၤပၢၤစ့တအိၣ်ဘၣ်, ဃုထၢထီၣ်သဲးထီ, သဲးထီတအိၣ်ဘၣ်, တၢ်အိၣ်ဖှိၣ်န့ၣ်အိၣ် 170 လံအသး ပှၤလၢနစဲးဆါအီၤတအိၣ်, နသးမၤဒ်လဲၣ်. အဃိဒီးတၢ်အိၣ်ဖှိၣ်သ့ၣ်တဖၣ်န့ၣ် ဒိၣ်ထီၣ်လၢနီၢ်ခိလီၤ. လၢသူၣ်လၢသးန့ၣ် တၢ်ဒိၣ်ထီၣ်လဲၢ်ထီၣ်တအိၣ်. အဃိဒီးတၢ်ဝဲန့ၣ်မ့ၢ်တၢ်အကါဒိၣ်ကတၢၢ်လၢပဘၣ်ဒိၣ်ထီၣ် ပဘၣ်ကဲထီၣ်ဒိဂ့ၤတဲာ်ဘၣ်, ပဘၣ်အိၣ်မူသ့သ့ဘၣ်ဘၣ်, ပဘၣ်ကတိၤတၢ်လၢအမ့ၢ်အတီ. အဃိဒီးလံာ်လူၤကၣ်အဆၢဒိၣ် 16 အဆၢဖိ 11 န့ၣ်, မၤသးဒ်န့ၣ်ဒီး လၢတၢ်စုလီၢ်တတီဘၣ်န့ၣ်, သုမၤမ့ၢ်တတီဘၣ်ဒီး, မ့ၢ်မတၤကအးလီၤသုလၢတၢ်စုလီၢ်လၢအနီၢ်နီၢ်တဂၤလဲၣ်. ပှၤဂၤအတၢ်န့ၣ် သုမၤမ့ၢ်တတီဘၣ်ဒီး, မ့ၢ်မတၤကဟ့ၣ်လီၤသုလၢ သုတၢ်ဒၣ်သုဝဲတဂၤလဲၣ်. သုမၤမ့ၢ်တတီန့ၣ် မတၤကဟ့ၣ်လီၤသုလဲၣ်, မတၤကအးလီၤသုလဲၣ်. သုမၤမ့ၢ်တတီန့ၣ် မ့ၢ်မတၤကဃုထၢသုလဲၣ်, မတၤမးတဃုထၢသုဘၣ်. အဃိဒီး တနံၤညါအံၤ အဲၣ်ဒိးဟ့ၣ်ဂံၢ်ဘါသးစၢ်သ့ၣ်တဖၣ်, မုၢ်မဆါတနံၤ ပဒိၣ်ထီၣ်ဘၣ်လၢတၢ်ဒိၣ်ထီၣ်လဲၢ်ထီၣ်အဆၢကတီၢ်, အဃိဒီး ခ့တီ ခ့မံၤအီၤဒီးန့ၢ်ဘၣ်, တၢ်မဲာ်ခ့မဆၣ်ဘၣ်န့ၣ်, အိၣ်မူလူၤထီၣ်တၢ်ဆၢကတီၢ်, ဘၣ်ဆၣ်သနာ်က့ သုတတလၢကွံာ်တၢ်ဆၢကတီၢ်တဂ့ၤ. ပကအိၣ်မူဒ်ပမ့ၢ်ပှၤခရံာ်ဖိအသိးန့ၣ်, ပကအိၣ်မူအဂ့ၤကတၢၢ်, ပကအိၣ်မူအဂ့ၤကတၢၢ်. ဒီးယအဲၣ်ဒိးဖးပျးသုလၢထါဖိ ကဘျံးပၤ 13 ဖဲန့ၣ် တဲဒၣ်, တၢ်ဝံၣ်ပယီၤဟဲစိာ်န့ၣ်, တၢ်ကးပယီၤဟဲစိာ်န့ၣ်, စိာ်ဃုာ်တၢ်သံစိာ်သံစိာ်, စိာ်ဃုာ်တၢ်ဆါဆူၣ်ဆါစိာ်, နတပၢၢ်ဆၢတုၤအဖျိလီၤဒိအိၣ်ထဲနသအိၣ် မှံအိၣ်ဟံၣ်လၢတၢ်အဒီ, ပှၤအိၣ်ဃီလၢတၢ်အဒီ, ဖိသၣ်အိၣ်ညွံညွံဘီဘီ, ဖိသၣ်အိၣ်, ဖိသၣ်အိၣ်ညွံညွံဘီဘီ, နံၣ်မ့ၢ်ဘၣ်ကီၢ်ကူၣ်မ့ၢ်လီၤ, ဂိၢ်ပှၤဖျီဘူးနီၢ်ဒီစီ. အဃိတၢ်ဝံၣ်တၢ်ကၤ, တၢ်ဝံၣ်တၢ်ကၤတခါအံၤန့ၣ် မ့ၢ်တၢ်ဝံၣ်တၢ်ကၤမနုၤလဲၣ်န့ၣ် ဝံယၤမိၣ်အဆၢဒိၣ် 8 အဆၢဖိ 11 ကွၢ်ကွၢ်, ယွၤစံးဝဲဒၣ်, မုၢ်နံၤတဖၣ်ကဟဲလၢ ယကမၢလီၤတၢ်သၣ်ဝံၤလီၤဒိလၢထံဧိၤကီၢ်ဧိၤအပူၤလီၤ. တၢ်သၣ်ဝံၤလီၤဒိလၢကိၣ်မ့ၢ်ဂ့ၤ, တၢ်သူအသးလၢထံမ့ၢ်ဂ့ၤ, တမ့ၢ်ဘၣ်. မ့ၢ်တၢ်သၣ်ဝံၤလီၤဒိ လၢတၢ်နၢ်ဟူယွၤအကလုၢ်ကထါလီၤ. မုၢ်မဆါတနံၤအံၤ တၢ်သၣ်ဝံၤလီၤဒိကအိၣ်ထီၣ်ဝဲလၢတၢ်နၢ်ဟူကစၢ်ယွၤအကလုၢ်ကထါ အခဲအံၤ ပပဝဲသူၣ်စၢ်သးဘီၣ်သ့ၣ်တဖၣ် အါထဲပဃုကျိၣ်ဃုစ့ ဖဲပဂံၢ်ပဘါဂ့ၢ်အခါ, ဒီးတုၤမ့ၢ်ပဃုကျိၣ်ဃုစ့ပဟးဘျီန့ၣ် ပတဘူးဒီးပတၢ်အိၣ်ဖှိၣ်လၢၤဘၣ်. ပှၤတနီၤနီၤကလဲၤဘါယွၤတၢ်လီၢ်ယံၤဘျီဒီး လဲၤကိးနွံဒဲးတချုးလၢၤဘၣ်. တနီၤနီၤဟ့ၣ်တၢ်ဆၢကတီၢ်လၢကကနၣ်ဝဲတၢ်စံၣ်တဲၤတဲလီၤ, အိ သရၣ်ဒီးမံဟီတၢ်ထီဘၣ်ထီလီၤ, ဒီးပကနၣ်တမုာ်အကွၢ်အံၤလၢ Facebook အဂၤလီၤ. တဒိကနၣ်. အဃိဒီးယံာ်ထီၣ်ယံာ်ထီၣ်ဘျီန့ၣ် သၣ်ဝံၤလီၤဒိက့ၤလၢထူကလုၢ်ယွၤကထါ. အခဲအံၤ ပကီၢ်ဆီတ့ဘၣ်ဃ့ၢ်မှံဟးဖျိး သုးလီၢ်သုးကျဲဒူသဝီ တၢ်မၢလီၤညီတၢ်အိၣ်ဖှိၣ်အီၤသ့ၣ်တဖၣ်, သူၣ်စၢ်သးဘီၣ်ဂ့ၤအခဲအံၤလီၤပြံလီၤပြါ, ဆီဝါဒီးအသဝီန့ၣ် တလီၤပြံလီၤပြါနီတဘျီဘၣ်. ဘၣ်ဆၣ်တနံၤညါအံၤန့ၣ် ပဆိကမိၣ်လၢပကဘှီဒိၣ်ထီၣ်ပသရိာ်လီၤ, ပကဒုးဘၣ်က့ၤအခိၣ်ဒုလီၤ. မုၢ်ဂၤနံၣ်စးထီၣ်လၢ January February တဘျီ ကျိဖးဒိၣ်လီၤ, ကျိဖးဒိၣ်လီၤဝံၤလီၤ လီၤဝံၤလီၤလီၤ ပှၤဃ့ၢ်, ဒီးတုၤလၢလါမ့ၤလါကၠိၣ်ဖဲန့ၣ်ဘျီန့ၣ် တဘျီတၢ်လီၤပြံလီၤပြါလၢာ်စီ သးစၢ်ရၢဒီးလဲၤဆူစ့ၣ်ကပူၤတနီၤ, သးစၢ်တနီၤဒီးလဲၤဝံအီၣ်တၢ်လၢ လဲၤမၤတၢ်လၢမိၢ်ခံတနီၤ, သးစၢ်တနီၤနီၤဟးဖံးဟးမၢ်လၢတၢ်လီၢ်အဂၤ, ဒီးသူၣ်စၢ်သးဘီၣ်ဖိဒံဖိသၣ်ဃုဖံးဃုမၤ, ဃုဖံးလိမၤလိတၢ်, ဟဲထီၣ်ကၠိလၢတီအူတနီၤ လဲၤဟးထီၣ်လၢဖဲလဲၣ်ဖဲလဲၣ်ဟးပြံပြါလီၤ. တၢ်အိၣ်ဖှိၣ်ပူၤ ပှၤသးစၢ်မးတအိၣ်လၢၤ, ပှၤသးစၢ်တအိၣ်လၢၤ, ပှၤသးဝံၣ်တၢ်လၢပှၤ 45 န့ၣ် အခဲအံၤတအိၣ်ဘၣ်, အိၣ်ဆံဆဲၣ်ဂၤမးတအိၣ်လၢၤဘၣ်. ကဲထီၣ်တၢ်ကီတၢ်ခဲလီၤမုၢ်ပြံပြါ, ဒီးပှၤသ့ၣ်တဖၣ်အံၤ ဆၢနၢ်ဟူဘၣ်ကစၢ်အကလုၢ်ကထါန့ၣ် ဟးအိၣ်လၢပှၤဒူပှၤသဝီလၢပှၤထံပှၤကီၢ် မ့ၢ်ခုဒီး ကနၢ်ဟူဘၣ်မး မ့ၢ်ကၢၢ်လီၤဒီး ကသၣ်ဝံၤလီၤဒိလၢကစၢ်အကလုၢ်ကထါန့ၣ်လီၤ. တဘျီန့ၣ်တဲဒၣ်သးစၢ်ဝဲတဂၤ, သးစၢ်တဂၤန့ၣ် အမိၢ်မုၣ်ကမဲလီၤ, ဒီးအမိၢ်န့ၣ်သိၣ်လိအီၤ, ဖိခွါဧၢ, နအိၣ်မူတၢ်န့ၣ် နဘၣ်အိၣ်မူတီတီလိၤလိၤ, နကတိၤတၢ်န့ၣ် တဘၣ်လီတၢ်တဂ့ၤ, တဘၣ်ဃုာ်ပှၤတၢ်တဂ့ၤ, အဝဲသိၣ်လိဝဲမုၢ်မုၢ်နီၢ်နီၢ်, ဒီးတုၤလၢအဒိၣ်ထီၣ်လီၤန့ၣ် ဘၣ်တနံၤန့ၣ် လုၢ်အီၣ်အမိၢ်, ဒီးလဲၤတၢ်လၢကစၢၢ်ခိၣ်ကျိကျါ, လဲၤခီဝဲထံကျိတဘိန့ၣ် ထံၣ်ဝဲဒၣ်တူရ့သးတဖျၢၣ် ဟဲလီၤထွံ, တၢ်သၣ်ဝံၤသးလၢမ့ၢ်ဘျီန့ၣ် ကိးအီၣ်ဝဲဒၣ်တူရ့သးတဖျၢၣ်န့ၣ်, တိသ့ၣ်ဖးအီၣ်ဝဲဝံၤမး, သ့ၣ်နီၣ်ထီၣ်ဝဲ အိ ယမိၢ်တဲဒၣ် ယဘၣ်တဟုးအီၣ်ပှၤတၢ်ဘၣ်, အခဲယအီၣ်ဘၣ်လံ ပှၤတူရ့သးလံ ယကဘၣ်မၤက့ၤဒ်လဲၣ်. အဝဲစိာ်ဒီးတူရ့သးအကုဝဲန့ၣ်, ပိာ်ထီၣ်ထံကျိဝဲန့ၣ်, ပိာ်ထီၣ်တုၤလၢထံကွၢ်ခံဖဲန့ၣ် ထံၣ်ဝဲဒၣ်ဆီၣ်တဆီၣ်, ဒီးထံၣ်ဝဲဒၣ်ဖါတံၢ်သးပှၢ်တဂၤ, ဒီးသံကွၢ်ဖါတံၢ်သးပှၢ်ဧၢ, တူရ့ဆီၣ်ဝဲနတၢ်, မ့ၢ်ယတၢ်လီၤ. တူရ့သးတဖျၢၣ်လီၤထွံမး, ဒီးတၢ်သၣ်ဝံၤပသ့ယသးလၢမ့ၢ်ဒီးယအီၣ်ဘၣ် ဖါတံၢ်ဧၢ, တခါဝံသးစူၤလီၤ. ယမိၢ်တဲဒၣ် ပဘၣ်တဟုးတၢ်ဘၣ်, ပမ့ၢ်သးဟံးပှၤတၢ် ပမ့ၢ်သးအီၣ်ပှၤတၢ် ပဘၣ်သံကွၢ်ပှၤကစၢ်, ပှၤမ့ၢ်အဲၣ်မး အခဲအံၤယသၣ်ဝံၤယအီၣ်ဘၣ်ဝံၤမးဒီး ယသ့ၣ်နီၣ်ထီၣ်ယမိၢ်အတၢ်ကတိၤအဃိန့ၣ် ဝံသးစူၤလီၤ ဖါတံၢ်ဧၢ, ယဃ့ကညးနၤ. ဒီးတၢ်သးပှၢ်ဝဲန့ၣ် အဝဲဆိကမိၣ်ဝဲ ပှၤဝဲအံၤမ့တမ့ၢ်ပှၤအဂ့ၢ် ပှၤအမုာ်အနီၢ်န့ၣ် တဟဲလၢယအိၣ်ဘၣ်. နအီၣ်ဝံၤနစုကွံာ်အဘ့ၣ်ဘၣ်မလဲၣ်. ဒီးအဝဲတဲဒၣ် နဒီပုၢ်ဝဲၢ်အိၣ်ပှဲၤဂၤလဲၣ်, သးအိၣ်တဂၤလီၤ, သးမိၢ်မုၣ်ကမဲ, မုၢ်ဆ့ၣ်ထီၣ်လီၤန့ၣ် အဝဲလဲၤပိာ်ဝဲခံဒီးလဲၤဆူ အန့ၣ်မုၢ်ကမဲတဂၤအိၣ်, နဖိခွါန့ၣ် လၢဃုအီၣ်ယတူၢ်ရ့ၣ်သးအဃိန့ၣ် အခဲအံၤကဘၣ်မၢအမၤတၢ်လၢယအိၣ် 3 နံၣ်လီၤ. လီၤဖဲန့ၣ်န့ၣ် အမိၢ်သံကွၢ်အီၤ ဖိခွါမ့ၢ်ဧါ, မ့ၢ်, ယအီၣ်ဘၣ်အတူၢ်ရ့ၣ်သး, အါ, ကွၢ်ကၢ်လံ. အလီၤဘၣ်ဆၣ်သနာ်က့န့ၣ် တၢ်သးပှၢ်ဝဲန့ၣ်ဟ့ၣ်ဝဲဒၣ်အဘူးအလဲလၢအမိၢ်မုၢ်ကမဲဝဲန့ၣ် လၢလၢပှဲၤပှဲၤလီၤ. ဒီးက့ၤမၢအဝဲ, ဒီးမၢအကျီတူၢ်ရ့ၣ်ဆီၣ်အနီၣ်အိၣ်တၢ်, မၢဝဲ 3 နံၣ်ပှဲၤတဘျီန့ၣ် သးစၢ်ဝဲန့ၣ် အဲၣ်ဒိးဟဲက့ၤလံ. ဘၣ်ဆၣ်န့ၣ်ဃ့အခွဲးတန့ၢ်ဧါ. ဒီးဘၣ်တနံၤန့ၣ် တၢ်သးပှၢ်န့ၣ်က့ၤလၢအဟံၣ်အဆၢကတီၢ်န့ၣ် အဝဲက့ၤခူသူၣ်ဝဲ, က့ၤခူသူၣ်လီၤ တၢ်သးပှၢ်ဝဲန့ၣ် ဟဲက့ၤတထံၣ်အီၤဘျီဒီး အသးဘၣ်ဒိ, ဘျီလဲၤလူၤဝဲ, လဲၤလူၤဝဲထံၣ်အီၤလီၤတဲ, နၤန့ၣ် နတဃ့နခွဲးဘၣ်, နကဟဲက့ၤန့ၣ် နတဃ့နခွဲးဘၣ်. နဟဲက့ၤခူသူၣ်ယၤအဃိန့ၣ် အခဲအံၤနဘၣ်မၤကဒီးတၢ် 7 နံၣ်လီၤ. ဟါ, တဘျီန့ၣ် အဝဲအသးဘၣ်ဒိ, ယကဘၣ်လုၢ်အီၣ်ယမိၢ်, ယအဲၣ်ဒိးအိၣ်လၢယမိၢ်အခီၣ်ထံးလီၤ. ယကဘၣ်မၤပသံတၢ်အသီ 7 နံၣ်န့ၣ်, နမ့ၢ်တအဲၣ်ဒိးမၤတၢ် 7 နံၣ်န့ၣ် နဘၣ်အဲၣ်ယဖိမုၣ်လီၤ. ဟါ, တၢ်ကီလံ, အဝဲသးခုအီၤတစဲး. ဘၣ်ဆၣ်သနာ်က့ ယကတဲပျးနၤ, ယဖိမုၣ်န့ၣ် အမဲာ်တထံၣ်တၢ်ဘၣ်. ယဖိမုၣ်န့ၣ် အနၢ်တဟူဘၣ်. ယဖိမုၣ်န့ၣ် ကတိၤတၢ်တသ့ဘၣ်. ယဖိမုၣ်န့ၣ် ဟးတသ့ဘၣ်, အခီၣ်တဂ့ၤဘၣ်. ဟါ, တၢ်လၢာ်, တဘျီန့ၣ် အဝဲစံးပျဲၢ်, တၢ်အံၤတၢ်ကီလီၤ, ဘၣ်မၤသီ 7 နံၣ်ဒီးမၤတကဲဧါ, ဘၣ်အဲၣ်အဖိမုၣ်လၢဒိခံတၢ်တဂၤဒီးအဲၣ်တကဲဧါ, အါ, ဘျီဒီး ကဲဆိကမိၣ် ခဲမုၢ်ဆ့ၣ်ယကဟဲနအိၣ်, နဘၣ်စံးဆၢယၤလီၤ. အလီၤမုၢ်ခံလီၤ အဝဲဟီဘျီအမိၢ်တဲဒၣ်, ဖိခွါဧၢ, နမ့ၢ်ဖိလၢအနၢ်လိၤတဂၤလီၤ. ဒီးတၢ်ထံတၢ်တီကစၢ်ကကွၢ်နၤ. မုၢ်ဆ့ၣ်ထီၣ်ဘျီအဝဲပၢၢ်ထီၣ်လီၤတဲဒၣ်မိၢ်, မိၢ်ဧၢ, တလီၤဆီလၢၤဘၣ်, ယဘၣ်မၤကဒီးတၢ်အသီ 7 နံၣ်ဘျီဒၣ် ယဖိသၣ်ခွါလံဒီး, အဃိ တမ့ၢ်လၢယမါကအိၣ်လၢၤဘၣ်, အဃိယကအဲၣ်အဖိမုၣ်လီၤကွၢ်, တံာ်တာ်လီၤ. ဒီးအစုမ့ၢ်တဂ့ၤခီၣ်မ့ၢ်တဂ့ၤနာ်က့ အဝဲအတၢ်အိၣ်တၢ်ယၢၤန့ၣ်, ကဲမ့မ့ၢ်ဒ်န့ၣ်ဒီး, တၢ်သးပှၢ်န့ၣ်ဟဲတဘျီဒီးအဝဲအၢၣ်လီၤဝဲ, အၢၣ်လီၤဝဲဝံၤဘျီသ့ၣ်နံၣ်ဖးသီလီၤကဖျီတၢ်လီၤ. ဒီးလွဲသီတဘျီန့ၣ် အဝဲလဲၤဆ့ၣ်နီၤလၢတၢ်မဲာ်ညါ, ပှၤကဟဲယီၢ်တလးမူပိာ်မုၣ်ဆံးလဲၣ်, ကွၢ်ဝဲ, ကွၢ်ဝဲလီၤတလးမူပိာ်မုၣ်ဟဲခံဂၤ, ဟဲပှၤဆှၢထီၣ်တဂၤဒီးတလးမူပိာ်မုၣ်တဂၤ, ဟါအဝဲ, ပှၤတဂၤဒ်အခီၣ်ဂ့ၢ်ကစီဒီ ဟးသ့ကစီဒီ, အဝဲသးခုဝဲ, အတၢ်ဟဲတုၤဘျီဆ့ၣ်နီၤလၢအကပၤ, ဟ့, ပှၤတဂၤထံၣ်တၢ်, မ့ၢ်တထံၣ်တၢ်ဆ့ၣ်နီၤဝဲဘၣ်သ့, ထံၣ်တၢ်ကစီဒီ, ဟါသးခုဝဲ, ဒီးတုၤလၢပှၤဖျီတၢ်အဆၢကတီၢ်, ပိာ်ခွါလၢနဟံးအစုတဂၤအံၤ မုာ်ဂ့ၤဖှီၣ်ဂ့ၤ, နကတီဒီးတုၤလၢတၢ်သံထုကဖၣ်နၤတစုဧါ, မ့ၢ်, ဟါဒီးအဝဲသးခုဝဲ, အနၢ်တဃၢဘၣ်, ကတိၤတၢ်သ့ကစီဒီ, အဖဲန့ၣ်လီၤတၢ်ဖျီဝံၤတဘျီန့ၣ် ပှၤသးပှၢ်တဂၤတဲဒၣ်, စံးဘျုးဘၣ်ယမါတဂၤအံၤလီၤ. အဝဲမ့ၢ်ပှၤသးစၢ်တဂၤလၢအနၢ်လိၤ, သူၣ်ဆးသးဆးအဃိဒီး စးထီၣ်လၢအခီၣ်ထံးန့ၣ် အီၣ်တူၢ်ရ့သး, ဒီးယမၢအီၤ, ယထံၣ်လၢယဖိမုၣ်တဂၤအံၤ, ယကဒုးဆီဟံၣ်ဆီဃီန့ၣ် ယဘၣ်ယိၣ်ထဲကဆီဟံၣ်ဆီဃီအကမၣ်ဘၣ်ဖုအဃိန့ၣ်, အထံၣ်န့ၣ် ယမါလၢအသူၣ်ဂ့ၤသးဝါလၢအနၢ်လိၤဒံးအဃိန့ၣ်, ယဖျီအီၤလီၤ. ယဖိမုၣ်န့ၣ် အမဲာ်တထံၣ်လၢၤန့ၣ် တမ့ၢ်တၢ်နီတမံၤဘၣ်. ယဖိမုၣ်န့ၣ် တကွၢ်တၢ်ဂီၤနါစံၣ်နါစိၤဘၣ်, တဟးဆီကွၢ်တၢ်လၢအတဂ့ၤတဘၣ်သ့ၣ်တဖၣ်ဘၣ်. အဃိယတဲလၢအမဲာ်တထံၣ်တၢ်လီၤ. အနၢ်တဟူတၢ်န့ၣ်တမ့ၢ်ဧါ, ယဖိမုၣ်န့ၣ် တဟးဒိကနၣ်ပှၤဆိၣ်တၢ်ထုတၢ်, ပှၤအ့ၣ်လိာ်ဆိးက့လိာ်အသးသ့ၣ်တဖၣ်ဘၣ်. ယဖိမုၣ်န့ၣ် ဟဲဒၣ်လၢကၠိဒိကနၣ်ဒၣ်ကစၢ်ယွၤအကလုၢ်ကထါလီၤ. ယဖိမုၣ်န့ၣ် ကတိၤတၢ်တသ့တမ့ၢ်တၢ်နီတမံၤ, ယဖိမုၣ်န့ၣ်တဆိၣ်တၢ်ဘၣ်, တဟးတဲအီၤပှၤမီၢ်ဘၣ်. မ့မ့ၢ်ဟဲသးဝံၣ်စံးထီၣ်ပတြၢၤတၢ်လၢကစၢ်ယွၤလၢ ကၠိဘါယွၤအပူၤလီၤ. ယဖိမုၣ်အခီၣ်တဂ့ၤန့ၣ် တမ့ၢ်တၢ်နီတမံၤ, ပှၤပိာ်ခွါမ့ၢ်ဆ့အီၤလၢကျဲကပၤမ့ၢ်, ပှၤပိာ်ခွါမ့ၢ်ကိးဖဲလဲၣ်ဖဲလဲၣ် အဝဲတလဲၤဘၣ်. အဝဲမ့ၢ်, အဃိဒီးယတဲအီၤလၢအခီၣ်တဂ့ၤန့ၣ် အဝဲန့ၣ်လီၤ. အဝဲအခီၣ်န့ၣ် ဟဲဒၣ်လီၤလၢကၠိဘါယွၤ, ဟဲသးဝံၣ်စံးထီၣ်ပတြၢၤကစၢ်ယွၤ ဒိကနၣ်ကစၢ်အကလုၢ်ကထါန့ၣ်လီၤ. ဒီးပှၤသးစၢ်ဝဲန့ၣ် သူၣ်ခုသးခု, ဒီးဒိးန့ၢ်ဘၣ်ဝဲဒၣ်တၢ်သူၣ်မံသးမုာ်န့ၣ်လီၤ. လၢအနၢ်လိၤအဃိန့ၣ် အဝဲအတၢ်အိၣ်မူန့ၣ် ဒိးန့ၢ်ဘၣ်ဝဲဒၣ် အမါလၢလုၢ်ဒိၣ်ပှ့ၤဒိၣ်လၢအနၢ်လိၤန့ၣ်လီၤ. တၢ်ဂ့ၢ်ခံဘီတဘီ, ကဲထီၣ်ဒိၣ်တဲာ်လၢတၢ်ဖံးတၢ်မၤအပူၤတက့ၢ်. ပဝဲသးစၢ်သ့ၣ်တဖၣ် ပဘၣ်ကဲထီၣ်ဒိၣ်ဂ့ၤတဲာ်ဘၣ်လၢတၢ်ဖံးတၢ်မၤအပူၤလီၤ. အဃိဒီး 2 တံၤမသ့း အဆၢဒိၣ် 2 အဆၢဖိ 15 တဲဒၣ်, ကျဲးစၢးကဲထီၣ်လၢပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါဆၢတီတီလိၤန့ၣ်တက့ၢ်. ပဘၣ်ကျဲးစၢးလီၤ. လၢပကကဲထီၣ်ဒိၣ်ဂ့ၤတဲာ်ဘၣ်လၢတၢ်ဖံးတၢ်မၤအပူၤန့ၣ် ပဘၣ်ကျဲးစၢး. ပအိၣ်ကၠိလၢညါန့ၣ်, ယဲယအိၣ်ကၠိဒၣ်တီအူဖဲအံၤလီၤန့ၣ်, ယအိၣ်ကၠိတုၤလၢ အန့ၣ် ကၠိပျၢ်တဘျီန့ၣ်, ဖဲန့ၣ်သရၣ်လ့ၤဝံဖျိထီၣ်, ဖျိထီၣ်တဘျီန့ၣ် ပှၤကိးထီၣ်, ပှၤလၢအဖျိထီၣ်, မၤန့ၢ်တၢမတၤလဲၣ်, မၤန့ၢ်ခံမတၤလဲၣ်, ဟးပှၤလၢအမၤန့ၢ်စီၤတၢ်မၤလိ သရၣ်လ့ၤဝံ, ဟးတဘျီလဲၤလဲၤထီၣ်ဝဲ, ဃ့ယသးခု, ယသးခုဘၣ်. ယဲဒၣ်ယမ့ၢ်ဖျိထီၣ် ယဘၣ်ကျဲးစၢးဒ်န့ၣ်, ယအဲၣ်ဒိးမၤန့ၢ်စ့ၢ်ကီး, ဆူၣ်တၢ်ဂီၤယတအဲၣ်ဒိးဘၣ်. ယအဲၣ်ဒိးလၢ ယကကဲထီၣ်ဒိၣ်ဂ့ၤတဲာ်ဘၣ်လၢတၢ်ဖံးတၢ်, တၢ်လၢသရၣ်လ့ၤဝံန့ၣ်, ယဲအိၣ်ကၠိတကအုကစွါနီတဘီ, ဘၣ်လဲၤဘူးသ့ၣ်မုၢ်လဲၤ, ဖျးသ့ၣ်မုၢ်, ဆၢထူဝဲအလီၤကၢခဲလၢာ်လီၤ. ပှၤမၢအီၤတမံၤတမံၤ, မ့မ့ၢ်လၢပှၤလၢအခိၣ်အကးန့ၣ် အိၣ်တဂၤခံဂၤ, ယတကိးထီၣ်အမံၤ, အဝဲန့ၣ် တုၤလၢအကဖျိထီၣ်လီၤန့ၣ် သရၣ်ဒိၣ်ကၠီလဲတၢ်ဟဲလီၤကွၢ်ဝဲဒၣ်အီၤ ကိးထီၣ်ဝဲအမံၤအီၤတဲဒၣ် သုကဖျိထီၣ်လံမးလဲၣ်. တၢ်ကတိၤဝဲန့ၣ်တဘီန့ၣ် လဲၤတယၢၤဖးယံာ် ယကနၣ်ဟီ ယသးဘၣ်ဒိပသ့, ဘၣ်တုၤလၢအဃံ, ဘၣ်ဆၣ်အဝဲသ့ၣ်အီၤနံၤကမှံကမှံ, ပတအဲၣ်ဒိးလၢ ပှၤကတဲပှၤဒ်န့ၣ်, ယဲယအိၣ်ကၠိန့ၣ် ယဘၣ်တၢ်ကမၣ်တဘျီ, ယဘၣ်တၢ်ကမၣ်တဘျီန့ၣ်, တၢ်တနၤဃီန့ၣ် Doctor August ကဟဲလီၤ, အတဲဒၣ် ဘိၣ်ထီၣ်လါမဲာ်, တနံၤညါ 8 နၣ်ရံၣ်, အဘျီဒီးဟါခီန့ၣ် 6 နၣ်ရံၣ်, 6 နၣ်ရံၣ်န့ၣ် ယသကိးတဂၤ, အဝဲ အိၣ်လၢနၢ်စါက့, အခဲအံၤအိၣ်လၢနၢ်စါက့ဃဲၤယတဲတဘၣ်, အဝဲတဲဒၣ်ဟါ စံးဖျိ ပလဲၤအီထံကျီ, လဲၤအီထံကျီလၢကလီၤသူအဆၣ်, က့ၤမၤစ့, ယတဲအီၤတမ့ၢ်ဘၣ် ဘိၣ်ထီၣ်လါမဲာ်, ခဏလေးပါကွာ, ငါဝယ်တိုက်မယ်, အမၤမၤဘျီဒီးလဲၤပိာ်ခံ လဲၤအီထံကျီဝံၤဟဲက့ၤလီၤဒီး, ဟဲယၤ, မရတော့ဘူး, ဟဲပှၤအိၣ်ဖှိၣ်လံ, ဟါ ဘိၣ်ထီၣ်တဲဒၣ်မရတော့ဘူး, နအိၣ်ကၠိသၢနံၣ် နတမၤန့ၢ်ဘၣ်တၢ်, တၢ်ကမၣ်နီတဘျီ နကက့ၤမၤတၢ်သးခုကစီၣ်ဒ်လဲၣ်. အဃိန့ၣ် ခဲမုၢ်ဆ့ၣ်စးထီၣ်ခဲမုၢ်ဆ့ၣ်န့ၣ် နဘၣ်ဒၢးတၢ်ဟးလီၤအထံတနွံ ယမဲာ်ဆှးပသ့အီၤ ယမဲာ်မ့ၢ်ကိၢ်ပသ့ဧါ, အလၢလၢ, ဘၣ်ဆၣ်ယသးခုတဘီလၢအဝဲတဲဒၣ်လဲၣ်, နအိၣ်ကၠိသၢနံၣ် နတမၤန့ၢ်တၢ်ကမၣ်နီတဘျီန့ၣ် နကက့ၤမၤတၢ်သးခုကစီၣ်ဒ်လဲၣ်. ယတၢ်ကမၣ်န့ၣ် ယကဘၣ်တူၢ်လီၤ. ဘၣ်ဆၣ်ယဒၢးထံခံသီလီၤဘၣ်, ခံဂီၤ, သရၣ်အဲၣ်ဒံၣ်တီန့ၣ် တဲဒၣ်ကိၣ်ဖျိ အဝဲန့ၣ်တမ့ၢ်နတၢ်ကမၣ်ဘၣ်, အဝဲန့ၣ်ပှၤတဂၤအံၤကွဲနၤ ဒီးအဝဲသ့ၣ်ညါဝဲန့ၣ်, အဃိန့ၣ် ကိၣ်ဖျိတဘၣ်ဒၢးထံန့ၣ် နဲန့ၣ်မ့ၢ် monitor အဃိန့ၣ်, ယတဲယတၢ်ကမၣ်န့ၣ် ယတၢ်ကမၣ်လီၤ, တဘၣ်ဝံစၢၤယၤတဂ့ၤ, ယဘၣ်ဒၢး ယဘၣ်မၤ, အဃိဒီးပတၢ်အိၣ်မူန့ၣ် တၢ်လၢယအဲၣ်ဒိးတဲန့ၣ် ပအိၣ်မူလၢမိၢ်တၢ်အိၣ်ဖှိၣ်အပူၤမ့ၢ်ဂ့ၤ, လၢတၢ်လီၢ်ဖဲလဲၣ်ဖဲလဲၣ်န့ၣ် ပဘၣ်ကဲထီၣ်ဒိၣ်ဂ့ၤတဲာ်ဘၣ် လၢတၢ်ဖံးတၢ်မၤ, ပတဘၣ်ခိၣ်ဘၣ် ပတဘၣ်ကးဘၣ်, တၢ်ဖံးတၢ်မၤတမံၤတမံၤ, ဟါ ယၤယမၤအါ, နၤနမၤဘၣ်စှၤ တဘၣ်ဆိကမိၣ်ဒ်တဂ့ၤ, ပမၤတၢ်န့ၣ် အဝဲတဲဒၣ်ပမၤတၢ်ဂ့ၤန့ၣ် မ်ပသုတလီၤဘှံးတဂ့ၤ, ပမ့ၢ်တလီၤဘှံးဘၣ်ဒီး အမုၢ်အလါမ့ၢ်ဘၣ်န့ၣ် ပကကူးဘၣ်တၢ်လီၤ. အဃိဒီး ပမၤတၢ်ဂ့ၤန့ၣ် ပကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ လၢကစၢ်ယွၤန့ၣ်လီၤ. တဘျီန့ၣ် ပှၤခရံာ်ဖိသးစၢ် ပှၤကညီ ခရံာ်ဖိသးစၢ်တဂၤ အဝဲလဲၤမၤလၢကိးပနံၣ်တခါအပူၤ, လဲၤမၤလၢကိးပနံၣ်တခါအပူၤလီၤန့ၣ် အဝဲတချုးလၢနၣ်ရံၣ်ဘၣ်န့ၣ် အဝဲလဲၤဆိဝဲတခီနၣ်ရံၣ် လဲၤတုၤလီၤန့ၣ် အိးထီၣ်လံာ်စီဆှံဖးဝဲ, ဖးဝဲလံာ်စီဆှံဝံၤတဘီဃီန့ၣ် ဘါထုကဖၣ်, ဘါထုကဖၣ်ဝံၤတဘီဃီန့ၣ် အဝဲစးထီၣ်အတၢ်ဖံးတၢ်မၤသ့ၣ်တဖၣ်မၤဝဲ, ဒီးတနံၤညါဝံၤတဘီနၣ်ရံၣ်ဘၣ်ဒီးသ့, သ့လီၤဒီးဖးလံာ်စီဆှံ, ဖးလံာ်စီဆှံဝံၤဘါထုကဖၣ်ဝံၤလီၤဟဲက့ၤ, မၤတၢ်ဒီတနံၤညါန့ၣ် တၢ်ဂ့ၢ်ကီခဲတအိၣ် တၢ်ဂ့ၢ်ကီခဲတအိၣ်ဘၣ်လီၤဒီး ပယီၤဖိတဂၤန့ၣ် အိၣ်လၢအကပၤန့ၣ် ကွၢ်ဝဲ, ကွၢ်ဝဲဘျီဒီး အဝဲဃ့ဒိးဘျၢအသးလၢထံ, ဃ့ဒိးဘျၢအသးလၢထံဘျီဒီး တၢ်အိၣ်ဖှိၣ်သရၣ်တဲဒၣ်, နထံၣ်ပှၤကညီမုၣ်ဖိအဃိဧါ, နသးဘျၢထံ, တမ့ၢ်ဘၣ်. တမ့ၢ်န့ၣ် အိၣ်န့ၣ် အဲၣ်ဒိးဘျၢထံန့ၣ်, ယကွၢ်ယသကိးတဂၤအံၤ, အဝဲတချုးနၣ်ရံၣ်ဘၣ်န့ၣ် ဟဲဆိဝဲတခီနၣ်ရံၣ်, ဒီးဖးလံာ်စီဆှံ ဘါထုကဖၣ်ဝံၤလီၤမၤတၢ်, ဒီတနံၣ်ညါန့ၣ် အတၢ်ကမၣ်တအိၣ်ဘၣ်. ခီပညီန့ၣ် ဒိလံာ်ဒိလဲၢ် မၤစရီပတီၢ်အတၢ်မနုၤမးတကမၣ်. အဃိဒီးယကွၢ်ကွၢ်အီၤဘျီဒီး ယသးဆီတလဲအသး, ယအဲၣ်ဒိးဘျၢထံလီၤ. ဖဲန့ၣ် တၢ်အိၣ်ဖှိၣ်သရၣ်တဂၤန့ၣ်တဲဒၣ်, ကဲ နမ့ၢ်အဲၣ်ဒိးဘျၢထံဒ်န့ၣ်န့ၣ် ယတဘျၢနၤ, က့ၤစိာ်လံာ်စီဆှံတဘ့ၣ် ဖး, ဃုသ့ၣ်ညါအီၤ 6 လါမ့ၢ်ဝံၤမး, ယကဘျၢနၤလီၤ. ဖဲန့ၣ် ပယီၤဖိတဂၤန့ၣ် က့ၤစိာ်ဝဲလံာ်စီဆှံတဘ့ၣ်, လီၤဒီးဖးဝဲ, ဖးဝဲဃုသ့ၣ်ညါဝဲ, 6 လါပှဲၤဘျီဒီး ဟဲဃ့ဒိးဘျၢကဒီးအသး, ဒီးသရၣ်ဒိၣ်ဝဲန့ၣ် ဒိးဘျၢအီၤလၢထံန့ၣ်လီၤ. အဃိဒီးပတၢ်အိၣ်မူန့ၣ် ပှၤသးစၢ်ဝဲအံၤ တတဲခရံာ်အဂ့ၢ်နီတဘီဘၣ်. ဘၣ်ဆၣ်လၢအဝဲအတၢ်အိၣ်မူအတၢ်ဖံးတၢ်မၤအဃိန့ၣ် ကတိၤတၢ်, ဒီးအတံၤသကိးလၢအအိၣ်လၢအကပၤတဂၤနၤလဲၣ်န့ၣ် ကွၢ်ဝဲဒီးအသးဆီတလဲကွံာ်အသးသ့ဝဲဒၣ်န့ၣ်လီၤ. အဃိဒီးပတၢ်အိၣ်မူန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအအိၣ်မူကဲထီၣ်ဒိဂ့ၤတဲာ်ဘၣ်, ကဲထီၣ်ဒိဂ့ၤတဲာ်ဘၣ်. ပတၢ်အိၣ်မူပမ့ၢ်တကဲထီၣ်ဒိဂ့ၤတဲာ်ဘၣ်န့ၣ် ပှၤကွၢ်လိပှၤကသ့ဒ်လဲၣ်. အဃိဒီး မုၢ်မဆါတနံၤအံၤ ပဝဲသူၣ်စၢ်သးဘီၣ်သ့ၣ်တဖၣ် အါတက့ၢ်တဲဒၣ်, ဖိဒံခဲအံၤမ့ၢ်ဒ်လဲၣ်, ဖိသၣ်ခဲအံၤမ့ၢ်ဒ်လဲၣ်, တဂၤဃုဘူၣ်ဃုလဲ, ခံဂၤဃုဘူၣ်ဃုလဲ, သးပ့ၤနီၣ်အလံာ်ဆီဝဲ, ကဲပှၤကုၢ်ကဲတနဲနဲ. ဖိဒံခဲအံၤမ့ၢ်ဒ်လီၤ, ဖိသၣ်ခဲအံၤမ့ၢ်ဒ်လီၤ, တဂၤဃုစံၣ်လီၤပျီ, ခံဂၤဃုစံၣ်လီၤပျီ, သးပ့ၤနီၣ်အလံာ်ကွဲၤကီၢ်, ကဲပှၤကုၢ်လီၤစိၤလီၤထီ. ဖိဒံခဲအံၤသူၣ်သပ့ၤ, ဖိသၣ်ခဲအံၤသးသပ့ၤ, တဂၤဃုကျိၣ်ဃုစ့, ခံဂၤဃုကျိၣ်ဃုစ့, သးပ့ၤနီၣ်အလံာ်ကွဲၤစ့, ကဲပှၤကုၢ်အ့စိာ်အ့န့. အဃိဒီးဖိသ့ၣ်လံၤသ့ၣ်ဧၢ, မုၢ်မဆါတနံၤအံၤ ပဃုကျိၣ်ဃုစ့ကစီဒီ, ဘၣ်ဆၣ်သနာ်က့ ပသုတသးပ့ၤနီၣ်ပလံာ်ထူလံာ်စ့လံာ်ပာ်ယွၤအံၤတဂ့ၤ. ပကမ့ၢ်ပှၤသ့ၣ်တဖၣ်လၢအဖး, ဂုာ်ကျဲးစၢးမၤလိအီၤ, ဃုသ့ၣ်ညါက့ၤ, ဒီးဒ်သိးပကပူၤဖျဲးလၢကုၢ်အလီၢ်အဂီၢ်န့ၣ်, ပဘၣ်ကျဲးစၢးမၤလိ, ကျဲးစၢးဖးကစၢ်အကလုၢ်ကထါန့ၣ်လီၤ. ပုၢ်ဒ့ကဟဲလၢမုၢ်နုာ်, ပုၢ်ဒါကဟဲလၢမုၢ်နုာ်, လံာ်မဲာ်ထူကဟဲစိာ်ဃုာ်, လံာ်မဲာ်စ့ကဟဲစိာ်ဃုာ်, သိၣ်လိဂီၤသရၣ်ကတုၤ, နဲၣ်လိဂီၤသရၣ်ကတုၤ, မၤလိသ့သးဒီကလုာ် ကွဲးဖးမ့ၢ်သ့ပူၤလၢကုၢ်, သရၣ်ကတုၤကသိၣ်အီၤ မ့တမ့ၢ်ကဟါမၢ်လီၤ. ကသိၣ်အီၤသရၣ်ကတုၤ မ့တမ့ၢ်ကဟါမၢ်တုၤ. အဃိဒီး လံာ်ထူလံာ်စ့လၢ မိၢ်ပၢ်ဖံဖုတဲဆိပာ်စၢၤဝဲလၢကိၣ်လၤဝါကဟဲစိာ်န့ၢ်ပှၤန့ၣ် ဟဲတုၤလံ. ပသုတမ့ၢ်ပှၤသ့ၣ်တဖၣ်လၢအသးပ့ၤနီၣ်တဂ့ၤ. ပသုတမ့ၢ်ပှၤသ့ၣ်တဖၣ်လၢ လံာ်စီဆှံန့ၣ် ပသုတပာ်အီၤဒ်အန့ၣ် အဆောင်တခါသိးတဂ့ၤ. ယဖိဒိၣ်ခွါတဂၤ အိၣ်လၢအဒဲ, ယလဲၤယထံၣ်ပာ်လံာ်စီဆှံ, ဟါ, တၢ်ဆိၣ်ဂ့ၤလီၤ. ခဲအံၤလီၤ, နပာ်လံာ်စီဆှံဖိတၢ်ဖိ, နဖးလံာ်စီဆှံမနုၤညါ, ဘၣ်မ့ၢ်အတံၢ်, ယဘၣ်ဖးနီတဘျီ, အဝဲတဘါယွၤနီတဘျီ, တမ့ၢ်ဘၣ်, ယတဲတမ့ၢ်န့ၣ်ပာ်လံာ်စီဆှံ, ပှၤတဲဒၣ်ချၢၣ်တခိၣ်အံၤ တၢ်ဝံတၢ်နါအိၣ်အဃိန့ၣ် ယဲပာ်လံာ်စီဆှံဒ်သိးတၢ်ဝံတၢ်နါသုတဟဲ, လဲၤပာ်ဝဲဒ်အဆောင်အသိးလီၤ. အဃိဒီးတဘျီဘျီန့ၣ် ပတၢ်အိၣ်မူန့ၣ်, လံာ်စီဆှံပတဆိကမိၣ်လၢကစၢ်အကလုၢ်ကထါ, နတဘါယွၤနီတဘျီ, နတမၤလိနီတဘျီ, တဘျီနဆိကမိၣ်လီၤ, ပှၤတဲလၢအနၢ်ဟူဝဲလီၤ. လံာ်စီဆှံန့ၣ် တၢ်ဝံတၢ်နါပျံၤ, လံာ်စီဆှံန့ၣ် တၢ်မနုၤမနုၤအလဲၤပာ်ဝဲဒ်သိးအဆောင်အသိး, အဃိသုတမ့ၢ်တၢ်ဒ်န့ၣ်တဂ့ၤ. မ့မ့ၢ်တခီ ပကမ့ၢ်ပှၤသ့ၣ်တဖၣ်လၢအကဲထီၣ်ဒိဂ့ၤတဲာ်ဘၣ်လၢတၢ်ဖံးတၢ်မၤအပူၤတက့ၢ်. အကတၢၢ်ဖိတဘီလီၤ. ကဲထီၣ်ဒိတဲာ်လၢတၢ်စူၢ်တၢ်နာ်အပူၤ, ပကကဲထီၣ်ဒိဂ့ၤတဲာ်ဘၣ်. တုၤမ့ၢ်ပစူၢ်က့ၤနာ်က့ၤကစၢ်ခရံာ်လံန့ၣ်, ပသုတမ့ၢ်ပှၤသ့ၣ်တဖၣ်လၢအစူၢ်က့ၤနာ်က့ၤကဖီကယူၢ်တဂ့ၤ. ပသုတမ့ၢ်ပှၤသ့ၣ်တဖၣ်လၢအစူၢ်က့ၤနာ်က့ၤကစၢ်ခရံာ်န့ၣ်, လၢပဒီပုၢ်ဒီဝဲၢ်အါအဃိ, ပှၤဘျၢထံအဃိအါတဘီန့ၣ် ကွဲကူယံာ်ပာ်, သုတမ့ၢ်တၢ်ဒ်န့ၣ်တဂ့ၤ. ဟါ, ပန့ၢ်ပမါ အလီၤကမၣ်ဒီးပိာ်မုၣ်တဂၤအံၤ တသ့လၢၤဘၣ်, ဘၣ်ဘျၢထံဘၣ်ဖျီဝံၤသးလီၤ. ဘျၢထံဘျၢန့ၢ်မါဒုးတဘၣ်မၤဒံး. ပ ပှၤတနီၤနီၤအါတက့ၢ်လီၤ ဘျၢန့ၢ်မါဘျၢန့ၢ်ဝၤ, ဘျၢထံဘျၢဝံၤတၢ်မုာ် တသ့ၣ်ညါတၢ်နီတမံၤအိၣ်ဝဲဒၣ်. အဃိဒီးသုတမ့ၢ်တၢ်ဒ်န့ၣ်. မ့မ့ၢ်တခီန့ၣ် လၢတၢ်စူၢ်တၢ်နာ်အပူၤန့ၣ် တုၤမ့ၢ်ပဘျၢထံလံန့ၣ် ဘၣ်သ့ၣ်ညါတၢ်အုၣ်က့ၤခီၣ်က့ၤ ကစၢ်ခရံာ် လၢအမ့ၢ်တၢ်အုၣ်က့ၤခီၣ်က့ၤတဂၤန့ၣ် ပကဘၣ်မၤန့ၢ်လၢပသူၣ်ကံၢ်သးလဲကိးတၢ် အဝဲန့ၣ် တၢ်လၢယအဲၣ်ဒိးတဲဘၣ်သု, ဟ့ၣ်ဂံၢ်ဘါသု, သုကမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ. ယဟဲထီၣ်လံာ်စီဆှံကၠိန့ၣ် ယမၤန့ၢ်တၢ်မၤလိအါမး, တၢ်မၤလိအါမးအကျါန့ၣ် လၢတၢ်ချၢလီၤ. လၢလံာ်စီဆှံကၠိအပူၤတပာ်ဒံး, ယမၤန့ၢ်လၢတၢ်ချၢန့ၣ် တၢ်မနုၤလဲၣ်န့ၣ်, ပဝဲပှၤအိၣ်လၢခိခိၣ်န့ၣ် ပှၤမ့ၢ်အိၣ်ဖျဲၣ်န့ၣ် ပဘၣ်တလဲၤဘၣ်, ပှၤဖိသၣ်ဘၣ်တလဲၤ. နမ့ၢ်လဲၤဘၣ်တစဲးန့ၣ် ပှၤဟဲစိာ်န့ၢ်နၤဖိဆံးသၣ်သယီၢ် တၢ်မနုၤအပှံၤလီၤနတခိၣ်နတပှံၤန့ၣ်, နလီၤဘျ့လီၤဆှး နမ့ၢ်လဲၤခူၣ်လီၤပှၤန့ၣ် နဘၣ်လဲၤကျဲတဘိ နဘၣ်ဟဲက့ၤကျဲတဘိ, နလဲၤန့ၣ် နဘၣ်စိာ်ပီတူဒ်လဲၣ်, နမ့ၢ်ဟဲက့ၤန့ၣ် နဘၣ်စိာ်ခိၣ်ခံဒ်လဲၣ်. ယဟဲအိၣ်ကၠိဖဲအံၤ, ယသရၣ်မုၣ်အဲၣ်မူဆဲး, ကဘၣ်အိၣ်ဖျဲၣ်အိၣ်ဖျဲၣ်တန့ၢ် ဘၣ်ကွဲးအသး သရၣ်လူလူအီၤန့ၣ်ပျံၤတၢ်, ဟးဘျီဒီးဃ့ကညးဘျီမၢပလဲၤကွၢ်, ဘျီဒီးယဘၣ်လဲၤ, ယကွၢ်ယသရၣ်မုၣ်ဘၣ်စိာ်ဘျီဒီး ယသးကညီၤပသ့, ဒီးယကွၢ်ပှၤဖိသၣ်ပှၤရဲၣ်လီၤပသ့တဂၤတဂၤတဂၤဖဲန့ၣ် ပဟဲက့ၤမတၤမးတပှံၤပခိၣ်, ဒီးပအိၣ်မူဘၣ်ပတလီၤဘျ့လီၤဆှးလဲၣ်, ပလဲၤခူၣ်လီၤတၢ်, ယဟဲဖဲအံၤပှၤသ့ၣ်ညါယၤအါ ယဟးဟူတၢ်သံ, ယဟးခူၣ်လီၤတၢ်, နလဲၤခူၣ်လီၤတဘိနက့ၤကျဲတဘိ မတၤမးတပှံၤနခိၣ် ဟါ ယယံာ်အီၤ ယဆိကမိၣ်က့ၤ, အဘျီဒီးပှၤတဂၤန့ၣ် ကဆီဆဲးအီၤ, အဟဲဖဲဖဲထူၣ်ဖျိ, နဲအံၤပှၤဟဲက့ၤတီၢ်လၢ ဆဲးကါ, ပှၤစၢဃာ်အီၤလီၤ ပှၤဟဲက့ၤတီၢ်, ဒီးဟဲက့ၤ, ဒီးခူဖိဝ့ၢ်ဖိဒီး ဘၣ်အတၢ်ဒုၣ်တၢ်ထုတအိၣ် ဘၣ်အိၣ်မူသ့, ဝဲခိခိၣ်ဒီးပှၤဒုၣ်တၢ်ထုတၢ်, လၢယက့ၤလီၤဘၣ်လၢယဆီမိၢ်တဘ့ၣ်အိၣ်အိၣ်, ဆီမိၢ်အိၣ်လီၤ ယမိၢ်တဲဒၣ်ဖီအီၣ်ကွံာ် ဆီမိၢ်တဘ့ၣ်, ယတဲတဖီဘၣ်, တၢ်ဆီတၢ်ဆီဖါသံလၢာ်ဒီး ဆီမိၢ်အိၣ်အိၣ်လီၤနီၤ, ဒီးတၢ်ဆီဖါမးတအိၣ်အိၣ်ဒီး ဆီမိၢ်အိၣ်ဘၣ်မလဲၣ်, ပာ်ဟးဒ်န့ၣ် တဘၣ်နုဘၣ်ဘၣ်, အဖဲန့ၣ်ဘျီဒီး ယအ့ၣ်လိာ်ယသးလၢယမိၢ်ခံဂၤ, ဒီးပာ်ဝဲဒ်န့ၣ် ဘၣ်တဘၣ်နီတမံၤ, စးထီၣ်ဖဲန့ၣ်တဆီဆီန့ၣ် ယထီဒါတၢ်, ယထီဒါပှၤတဲပှၤဘၣ်တမံလၢကျိာ်အလိၤဘၣ်, ကျိာ်အဖီလာ်ဘၣ် ယမံ, ဘၣ်တၢ်တဘၣ်ဒီးနီတမံၤ, ပှၤမ့ၢ်တဲလၢတၢ်ဝဲအံၤ ပှၤမၤတဂ့ၤဘၣ်န့ၣ် ယဲယမၤ, ယဆါက့ၤဖဲ, ယဆဲထူဒ်န့ၣ်, ယမၤမၤဒ်န့ၣ်အခဲအံၤ, တၢ်ရ့ၣ်သ့ၣ်တဖၣ်န့ၣ် လီၤမၢ်ဂ့ၤကယီကယီကယီ ဟါမၢ်ဘူးကလၢာ်, ဘၣ်ယအိၣ်တ့ၢ်ဒံး, အိၣ်တ့ၢ်ဒံး, အဘုၣ်တၢ်ဆၣ်မ့ၢ်, တၢ်မနုၤအမ့ၢ် အအိၣ်တ့ၢ်ဒံး, အမၤအိၣ်ဟဲဖှီၣ်ဟဲရၢနာ်က့ စှၤလီၤဖးဒိၣ်လံ, အခဲအံၤ သရၣ်လၢအန့ၣ် သံလၢာ်န့ၣ်, သံလၢာ်လီၤဒီး, အဃိဒီးတၢ်သ့ၣ်တဖၣ်အံၤန့ၣ်, တၢ်စူၢ်တၢ်နာ် ပမ့ၢ်နာ်က့ခရံာ်ဖိနာ်က့န့ၣ်, တၢ်စူၢ်တၢ်နာ် ပတနာ်ကစၢ်ခရံာ် လီၤတံၢ်လီၤဆဲးဘၣ်. ပမ့ၢ်နာ်န့ၣ် တၢ်သ့ၣ်တဖၣ်တလိၣ်ပဒုၣ်ဘၣ်, ပဒုၣ်တၢ်ထုတၢ်ထဲန့ၣ်ဘၣ်. အဃိဒီး ပတၢ်အိၣ်မူန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢအိၣ်မူကဲထီၣ်ဒိဂ့ၤတဲာ်ဘၣ် လၢတၢ်စူၢ်တၢ်နာ်အပူၤလီၤ. တဘျီန့ၣ် ခိရံယါသုးတဂၤ, ယဖးအီၤလၢ Facebook ပူၤလီၤ. ခိရံယါသုးတဂၤန့ၣ် တဲဒၣ်, အဝဲမ့ၢ်ကတိၤန့ၣ်တဲဒၣ်, ကစၢ်ယွၤအဘျုးအဖှိၣ်လီၤ. အဝဲကစၢ်ယွၤအဘျုးအဖှိၣ်လီၤ. အဝဲတဲထီၣ်ထဲကစၢ်ယွၤအဘျုးအဖှိၣ်လီၤ. ဒီးယံာ်ယံာ်ဘျီန့ၣ် အသုးခိၣ်ဒီးအသကိးသ့ၣ်တဖၣ်န့ၣ် ကွၢ်အီၤတမုာ်လၢၤဘၣ်. ကွၢ်အီၤတမုာ်ဘျီန့ၣ် မုၢ်တနံၤန့ၣ် တဲဒၣ် အသုးခိၣ်ဧါန့ၣ် အိးတ့ၢ်ဃာ်ဝဲဒၣ် သိလ့ၣ်တခိၣ်အခိၣ်, အဘျီဒီးမၢဝဲဒၣ်, နၤန့ၣ် နမ့ၢ်ဂဲၤဆၢထၢၣ် နတဲလီၤကစၢ်ယွၤအဘျုးအဖှိၣ် ကစၢ်ယွၤမၤစၢၤနၤ, အခဲအံၤလဲၤနီၣ်ထီၣ်သိလ့ၣ်တခိၣ် လဲၤပာ်အီၤလၢသ့ၣ်တခိၣ်န့ၣ်အဖီလာ်. အလီၢ်ဝဲတဲဒၣ် သုးခိၣ်ဧၢ ယမီကါတသ့ဘၣ်, ယတနီၣ်ပူကါနီတဘျီ, ဟါတသ့ဘၣ်ဒီး နတဲနကစၢ်ယွၤမၤသ့အဃိန့ၣ် လဲၤနီၣ်ထီၣ်. အဖဲန့ၣ်အသုးခိၣ်တဲအီၤဘျီဒီး အဝဲဘၣ်ပျံၤတၢ်န့ၣ်, ဘၣ်ပျံၤတၢ်ဘျီဒီး အသုးဖိ အတံၤဖိသကိးဖိန့ၣ် အိၣ်အါမးဝဲဒ်သိးကလှောင်အောင် ကပြောင်အောင်အဂီၢ်န့ၣ်, တဘျီန့ၣ် အိၣ်အါဒံအါဂၤ ပှၤနံၤဘၣ်ဖးလဲအီၤ, နတဘျီညါအံၤဒ် နရှဲကွဲလံ, နကစၢ်ယွၤမၤစၢၤနၤကသ့ဒ်လဲၣ်. အဘျီဒီးအဝဲလၢမဲာ်ထံမဲာ်နိန့ၣ် ဃ့ဘါထုကဖၣ် ကစၢ်မၤစၢၤယၤ, မၤစၢၤယၤ, ယနီၣ်သိလ့ၣ်တသ့ဘၣ်. လီၤအဝဲလဲၤထီၣ်လၢကါပူၤ, ထီၣ်ကါပူၤ အိးထီၣ်ဝဲဒၣ်သိလ့ၣ်အသီၣ်တဘီန့ၣ် ကါတခိၣ်န့ၣ်ဟူးထီၣ်, နိထီၣ် ကြူကြူကြူဒီး ဖဲန့ၣ်တဘျီဒီး ကါတခိၣ်လဲၤလီၤ. လဲၤအဝဲဖီၣ်ဝဲစံၣ်ယၤတၢ်န့ၣ် လဲၤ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 တုၤလၢသ့ၣ်တခိၣ်အဖီလာ်ဒီး အိၣ်ကတီၤဖဲန့ၣ်, အိၣ်ကတီၤဖဲန့ၣ်တဘျီန့ၣ် သုးဖိညီသုးခိၣ်ညီ လီၤဂာ်ဒ် ကၠီယီၢ်အသိးလီၤ. တဘီန့ၣ် ဆၢထၢၣ်ကွၢ်တၢ်အီပီဘၣ်သး, ဘၣ်မနုၤလဲၣ်န့ၣ် ကါဝဲန့ၣ် အ engine တအိၣ်ဘၣ်. ကါဝဲန့ၣ်အ engine တအိၣ်ဘၣ်. ပှၤအီၣ်တံၢ်ဃာ်လၢတၢ်လၢၤဘၣ်န့ၣ် အ engine တအိၣ်ဘၣ်. ဟါတဘီန့ၣ် သုးဒီတဖုညါန့ၣ် အသးဆီတလဲအသး, ဆီတလဲအသးဒီး အဝဲတဲဒၣ်အကစၢ်ယွၤမ့ၢ်စဲဃဲၤ ကစၢ်လၢအမူလီၤတဘျီဒီး အစူၢ်က့ၤနာ်က့ၤ လီၤအသကိးသ့ၣ်တဖၣ် နာ်က့ၤကစၢ်ယွၤ လၢအဝဲအတၢ်အိၣ်မူအတၢ်စူၢ်တၢ်နာ်အဃိန့ၣ်လီၤ. အဃိဒီး 2 တံၤမသ့း အဆၢဒိၣ် 4 အဆၢဖိ 16 တုၤလၢ 17 န့ၣ်, လၢယကတိၤပူၤဖျဲးတၢ်အခီၣ်ထံးတဘျီန့ၣ်, ပှၤတဆၢထၢၣ်စၢၤယၤနီတဂၤဘၣ်. မ့မ့ၢ်ပှၤခဲလၢာ်ဟးသဒၣ်ယၤလီၤ. မ်တၢ်သုတပာ်လၢအတၢ်ကမၣ်တဂ့ၤ. ဘၣ်ဆၣ်ဒီး ကစၢ်ဆၢထၢၣ်ဒီးယၤ, ဒီးဒုးဆူၣ်ထီၣ်ယဂံၢ်ယဘါ ဒ်သိးလၢယဃိတၢ်စံၣ်တဲၤတဲလီၤကဘၣ်တၢ်ပာ်ဖျါထီၣ်အီၤလၢလၢပှဲၤပှဲၤ, ဒီးပှၤကလုာ်ခဲလၢာ်ကနၢ်ဟူဘၣ်ဝဲလီၤ. ဒီးယထူၣ်ဖျဲးထီၣ်လၢခ့ယုၢ်အထးခိၣ်လီၤ. အဝဲအံၤစီၤပီလူးကွဲးန့ၢ်စီၤတံၤမသ့း လၢယကတိၤပူၤဖျဲးယသးတၢ်အခီၣ်ထံးတဘျီန့ၣ် မတၤမးတဆၢထၢၣ်စၢၤဒီး ပှၤဟးဃ့ၢ်သဒၣ်ယၤလီၤ. ယဘၣ်ကတိၤဂ့ၢ်လိာ်တၢ်လၢပှၤစံးဆ့မ့မ့ၢ်ယၤအဆၢကတီၢ်န့ၣ် ပှၤပျံၤတၢ်, ပှၤဃ့ၢ်သဒၣ်ယၤလၢာ်စီလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်ဒီးယၤလီၤ. အဃိဒီး ပဝဲသူၣ်စၢ်သးဘီၣ်ခဲလၢာ် ပဝဲကိးနီၢ်ဂၤဒဲးလၢပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအနာ်ကစၢ်ယွၤ, ကစၢ်လၢပဘါအီၤတဂၤအံၤန့ၣ် တမ့ၢ်ကစၢ်လၢအသံဘၣ်. ဝံယံးရမံယၤ 33 အဆၢဖိ 3 တဲ ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ပှၤလၢနကိးအီၤကိးဆၢနၤန့ၣ် မ့ၢ်ပှၤအမူလီၤ. ပှၤအသံန့ၣ် နဘၣ်ဒီးမးနကိးအီၤတကိးဆၢဘၣ်. ယတခွါတဂၤသံ, သံဘျီဒီး အဖိမုၣ်ဖိခွါလွံၢ်ဂၤ ပလဲၤခူၣ်လီၤ. ယဲတၢ်သံန့ၣ် ယဲအံၤတၢ်အိၣ်ဖှိၣ်သရၣ်န့ၣ် အဝဲဘါယွၤလၢဟံၣ်လီၤ. ဘါယွၤဟံၣ်အီၤ တဲလၢတၢ်သွၣ်ခိၣ်န့ၣ် သရၣ်ဖျိ ဟ့ၣ်လီၤလၢသရၣ်ဖျိအစုပူၤ ယဲယဘၣ်လဲၤဟးခူၣ်လီၤလၢတၢ် ပှၤဆီဒၢဖိတဂၤန့ၣ် အဝဲမ့ၢ်လဲၤခူၣ်လီၤပှၤသံန့ၣ် ဖးယံာ်န့ၣ် နဘၣ်လဲၤလၢစံာ်ပျီ လၢအန့ၣ်အတၢ်သွၣ်ခိၣ်ဒၣ်ဝဲလၢသဝီလီၢ်လံၤလီၤ. နဘၣ်လဲၤဒီနၣ်ရံၣ်အကျဲန့ၣ် အဝဲတလဲၤနီတဘျီ. ဒီးတနီၤနီၤန့ၣ် ယတဲနၤအတၢ်စူၢ်တၢ်နာ်န့ၣ် အခူၣ်လီၤဝဲဒၣ်လၢအဒဲအလီၤ, ခူၣ်လီၤဝဲဒၣ်လၢအစံာ်ခိၣ်ထီဒၣ်ဝဲ လၢအတၢ်လီၤ ဒ်န့ၣ်စ့ၢ်. အလီၤဖဲန့ၣ်ဝံၤဒီးပလဲၤခူၣ်လီၤဖဲန့ၣ်ဝံၤဒီး အဝဲသ့ၣ်သးကကွၢ်ဝဲအပၢ်ဒ်အီၣ်ထီၣ်ဝဲ, တဘျီဒီးသးဘူးလါဟဲတဘျီနၢထီၣ်လံ. အပၢ်န့ၣ်အမဲာ်ချံဟဲဆီၣ်ပအိၣ်ထီၣ်အသး, အပျ့ၤဟဲထီၣ်ကဖိထီၣ်, အထံလီၤတၢ်လီၤလံ. အလီၤဒီပုၢ်ဝဲၢ်လွံၢ်ဂၤဟီၣ်လီၤ. ဟီၣ်ပသ့တဲအပၢ်ဧၢ, ဂဲၤဆၢထၢၣ်ကွၢ်ပဒီပုၢ်ဝဲၢ်လွံၢ်ဂၤအံၤမးန့ၣ်, ကွၢ်ဒ်ပှၢ်မး ဂဲၤဆၢထၢၣ်ကွၢ်အီၤပှၤတဘျါဖိမး. ယတဲဖိဒိၣ်ဧၢ, နပၢ်သံလံ, နကီတဂဲၤဆၢထၢၣ်လၢၤ. မ့ၢ်ဂဲၤဆၢထၢၣ်ခဲအံၤမး တဘၣ်တဲလၢသုန့ၣ် ယဲဒၣ်ယကဃ့ၢ်လီၤ. နကွၢ်တၢ်တၢ်မးတလီၤဂာ်ပှၤကညီလၢဒီး, ယတဲအီၤ သံလံ, နကီတကီဆၢနၤလၢၤဘၣ်. အဃိပှၤလၢအသံန့ၣ် ဘၣ်ဒီးမးနကီဆၢတဆၢ, တကီဆၢနၤဘၣ်. ပကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်လၢအမူ. အဃိဒီးထါစံးထီၣ်ပတြၢၤ 91:14 ဖဲန့ၣ်, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. အဃိဒီးကစၢ်ယွၤအၢၣ်လီၤဝဲ, ကစၢ်ယွၤအမါခးဝဲ, ကိးထီၣ်ယၤ, ယကစံးဆၢသု. အဃိဒီးပဘၣ်ကဲထီၣ်ဒိဂ့ၤတဲာ်ဘၣ်လၢတၢ်စူၢ်တၢ်နာ်အပူၤလီၤ. ယဖးဘၣ်ဖဲယူၤကရ့ၣ် ဒီးရူၡါဒုးလီၤအသးဖဲန့ၣ် ပှၤတီၣ်ထီၣ်လၢ Facebook ပူၤ, ယဖးတၢ်ဂ့ၢ်တခါတဲဒၣ်, ယူၤကရ့ၣ်အသုးခိၣ်, သုးရ့ၣ်ခိၣ်တဂၤန့ၣ် တဲဒၣ် ဒုးတၢ်ဒီတနံၤညါလီၤ. ဒုးတၢ်ဒီတနံၤညါဝံၤဘျီ လီၤဘှံးလီၤတီၤဘျီန့ၣ်, မုၢ်နၤခီကမံဝဲလီၤ. ဖဲကမံအဆၢကတီၢ်န့ၣ် အဝဲဘါထုကဖၣ်, ဘၣ်ဘၣ်ဘါထုကဖၣ်တုၤလၢအနၣ်ရံၣ် 10 ဖဲန့ၣ်ဘျီန့ၣ် ကမံလီၤ. ဖဲန့ၣ်တၢ်ကလုၢ်ကသွံဒ်ဟဲနုာ်လၢအနၢ်ပူၤ, ဂဲၤဆၢထၢၣ်သုးကွံာ်နလီၢ်, ဃုာ်ဒီးနဖိနလံၤခဲလၢာ်. ဖဲန့ၣ်တဘျီန့ၣ် အဝဲကိးထီၣ်ဝဲအပျဲၢ်သ့ၣ်တဖၣ်, ဂဲၤဂဲၤဆၢထၢၣ် ဂဲၤဆၢထၢၣ်, ပဘၣ်သုးဂ့ၤပလီၢ်လီၤ. ဟးအပျဲၢ်ဒၣ်န့ၣ်သးဒိၣ်, သုးခိၣ်တဂၤအံၤ ပလီၤဘှံးလီၤတီၤဒၣ် ပမံဘၣ်ပသးလံဒီး, နကိးပၢၤထီၣ်ပှၤ ပဘၣ်သုးလီၢ်သုးကျဲလၢမုၢ်နၤကၣ်ဆိ, ဟးကဒူးကဒ့ အသုးခိၣ်အလိၤ, ဘၣ်ဆၣ်သနာ်က့ လၢသုးခိၣ်အတၢ်ကတိၤအကလုၢ်အမ့ၢ်အဃိန့ၣ် အဝဲသ့ၣ်ဘၣ်သုး သုးအလီၢ်ဝံၤဒီး ရူၡါဟဲခးလီၤ, ဟဲခးလီၤပာ်သံတၢ်ဖဲန့ၣ်, တၢ်လီၢ်ဖဲန့ၣ်န့ၣ် လီၤကရဲဘၣ်အသးလီၤ. ဘၣ်ဆၣ်အဝဲသ့ၣ်တဘၣ်ဒိနီတဂၤဘၣ်, မ့ၢ်လၢဟးထီၣ်ပူၤကွံာ်အဃိန့ၣ်လီၤ. အဃိဒီးအဝဲအံၤမ့ၢ်ဝဲဒၣ်တၢ်စူၢ်တၢ်နာ်, အဝဲအုၣ်အသး လၢအမ့ၢ်ကစၢ်ယွၤမၤပူၤမၤဖျဲးသးန့ၣ်လီၤ. အဃိဒီးပတၢ်အိၣ်မူန့ၣ် တဘျီဘျီ ပအိၣ်မူလၢဟီၣ်ခိၣ်တဘ့ၣ်အချၢ, ပမ့ၢ်သနာ်က့ ပှၤခရံာ်ဖိသနာ်က့န့ၣ် ပတၢ်စူၢ်တၢ်နာ်သ့ၣ်တဖၣ် တဘျီဘျီတဂၢၢ်တကျၢၤ, တဂၢၢ်တကျၢၤအိၣ်ဝဲ, အဃိဒီး ပကဘၣ်မ့ၢ်ပှၤသ့ၣ်တဖၣ်လၢ အအိၣ်ဒီးတၢ်စူၢ်ဂၢၢ်နာ်ကျၢၤ လၢကစၢ်ယွၤလီၤတံၢ်လီၤဆဲးန့ၣ်လီၤ. မုၢ်မဆါတနံၤ တၢ်လ့တၢ်ပစီ တၢ်အၢတၢ်သီဟဲဝဲဒၣ်အကလုာ်ကလုာ် လၢကမၤလီၤဖးပှၤ, ကမၤယံၤဒီးပှၤလၢပကစၢ်လၢပဘါအီၤတဂၤအိၣ်ဝဲဒၣ်န့ၣ်လီၤ. အဃိဒီး တဲဒၣ်တၢ်ဟဲလၢစုစ့ၣ်တၢ်ဟဲ, တၢ်ဟဲလၢစုထွဲတၢ်ဟဲ, ဟဲစုစ့ၣ်ရံဒံးမီၢ်ကဲ, ဟဲစုထွဲရံဒံးမီၢ်ကဲ, ညၣ်ပီၤဘီန့ၣ်အိၣ်လၢစှဲၤ, သုတနါစိၤအ့ၣ်တခွဲ ခူၣ်သ့ၣ်ဆဲးအညၣ်လၢသိ လူၤအီၤတဂ့ၤဖိသၣ်ဧိၤ, ခူၣ်သ့ၣ်ကျးသးလၢတၢ်ဝါ လီန့ၢ်ပှၤဖိမုၣ်ဖိခွါ, ခူၣ်သ့ၣ်ပှီၤဒၢလၢဝ့ၢ်ဃၢၤ လီန့ၢ်ပှၤဖိမုၣ်ဖိမၢၤ, မုၢ်မဆါတနံၤ တၢ်လံၣ်တၢ်လီ လၢအကဟဲဘၣ်ပဝဲ ခရံာ်ဖိလံာ်ပျဲၢ်ဘီၣ် အိၣ်ဝဲဒၣ်အါမး လၢတၢ်ကဟဲလံၣ်ဟဲလီပှၤလၢကျိၣ်စ့ဧိၤ, တၢ်ကဟဲလံၣ်ဟဲလီပှၤလၢတၢ်အကလုာ်ကလုာ်, အဃိဒီး လံာ် 1 ပ့းတရူး အဆၢဒိၣ် 5 အဆၢဖိ 8 န့ၣ်တဲဒၣ်, ကိးသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရုၢ်ရုၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. လံာ်မးသဲအဆၢဒိၣ် 24 အဆၢဖိ 5, ဒီးပလီၢ်သုသးတက့ၢ်. အဂ့ၢ်ဒ်အံၤ, ပှၤအါဂၤကဟဲလၢယမံၤ, ဒီးကစံးယဲဒၣ်အံၤ ယမ့ၢ်ခရံာ်လီၤ, ဒီးကလီန့ၢ်ပှၤအါဂၤလီၤ. လံာ်မးသဲအဆၢဒိၣ် 24 အဆၢဖိ 13, မ့မ့ၢ်ပှၤလၢအအိၣ်ဂၢၢ်ဆိးကျၢၤဝဲတုၤအကတၢၢ်န့ၣ်, ကတုၤလၢတၢ်အုၣ်က့ၤခီၣ်က့ၤလီၤ. အဃိဒီးပတၢ်အိၣ်မူ လၢပအိၣ်မူစိၤဆၢကတီၢ်ခဲအံၤ, ဒ်ပမ့ၢ်သူၣ်စၢ်သးဘီၣ်အသိး, ပကမ့ၢ်ပှၤသ့ၣ်တဖၣ်လၢအတၢ်စူၢ်တၢ်နာ် အိၣ်ဂၢၢ်အိၣ်ကျၢၤ, ဒီးပအိၣ်မူ ဒ်ပကဲထီၣ်ခရံာ်ဖိလံာ်ပျဲၢ်ဘီၣ်တဂၤအသိးန့ၣ်, ပကကဲထီၣ်ဒိဂ့ၤတဲာ်ဘၣ် အဂ့ၤကတၢၢ် လၢပတၢ်အိၣ်မူပူၤတက့ၢ်န့ၣ်, တၢ်လၢယအဲၣ်ဒိးဟ့ၣ်ဂံၢ်ဘါသုလၢတဟါညါအံၤန့ၣ်လီၤ. တၢ်ကတိၤလၢခံတစဲးဖိဒံး, လံာ်မးသဲ 25 ဖဲန့ၣ် ပာ်ဖျါထီၣ်ဝဲဒၣ် မုၣ်ကနီၤ 12 ဂၤ, ကဲ, မုၣ်ကနီၤအဂၤ 10 န့ၣ် ကဖျီအသးဒီးတလးမူးပိာ်ခွါလၢအမ့ၢ်ကစၢ်ခရံာ်လီၤ. ကသ့ဒ်လဲၣ်. ကဲပကဆိကမိၣ်, မုၣ်ကနီၤအဂၤ 10 ကစၢ်ခရံာ်ကဖျီအသးန့ၣ်, တၢ်တခါအံၤမ့တမ့ၢ်တၢ်အလီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်အဲၣ်ဒိးသိၣ်လိပဝဲပှၤခရံာ်ဖိသ့ၣ်တဖၣ်, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, အခဲအံၤပဝဲပှၤဘျၢထံဖိသ့ၣ်တဖၣ်, ဟါဝဲပဘျၢထံပတၢ်ဘၣ်, ပတၢ်ဘၣ်, စနေသ့အတၢ်တဘၣ်, ဖှံထံအတၢ်တဘၣ်, ဟါမတၤ, တၢ်ရဲန့ၣ်အတၢ်တဘၣ်, ဒီးပဆိကမိၣ်အါတက့ၢ်ဒ်န့ၣ်, ပဝဲပှၤဘျၢထံခရံာ်ဖိန့ၣ် ပတၢ်စူၢ်တၢ်နာ်, ဒီးပတၢ်, ပကတဲလၢပတၢ်သိၣ်တၢ်ဘျၢန့ၣ် ဃံတစဲး, အဃိယတခွါမုၣ်တဂၤဘျၢထံတဲဒၣ် အါ, နှစ်ချင်းတွေက တအားယူသီးတာပဲ, အဃိန့ၣ် အဝဲတဲဒ်န့ၣ်, တၢ်လၢယအဲၣ်ဒိးတဲန့ၣ် ကစၢ်ခရံာ်တဲဝဲဒၣ်, မုၣ်ကနီၤ 12 ဂၤန့ၣ် ဒ်သိးသိးလီၤ, မုၣ်ကနီၤဒ်သိးသိးလီၤ. တလးမူးပိာ်မုၣ်အကူအသိးန့ၣ် ဒ်သိးသိးလီၤ. အမ့ၣ်အူဒၢနာ်က့ ဒ်သိးသိးလီၤ. ဘၣ်ဆၣ်သနာ်က့ တုၤလၢအကတီၢ်ဘၣ်န့ၣ် အသိအိၣ်တအိၣ် အဝဲကွၢ်ဝဲန့ၣ်, အတုၤမ့ၢ်ပှၤလၢအသိအိၣ်, အမ့ၣ်အူဒၢအသိအိၣ်ဒီးန့ၣ် တုၤတလးမူးပိာ်ခွါဟဲတဘျီဒွဲၣ်ထီၣ်မ့ၣ်အူဒၢလဲၤဝဲနုာ်လီၤ. အသိတအိၣ်ဒီးန့ၣ် ဒွဲၣ်ထီၣ်ဒီးအတၢ်လီၤပံာ်လီၤ. လီၤပံာ်လဲၤလၢစ့အူဟဲက့ၤဒိတကျိာ်ပဲတြီ, ယတသ့ၣ်ညါဘၣ်သုလၢၤဘၣ်. အဃိဒီးပမ့ၢ်ခရံာ်ဖိန့ၣ် ပမ့ၢ်ဘျၢထံဂ့ၤဖှံထံဂ့ၤ, ဘျၢထံလၢအဘျၢန့ၢ်မါ ဘျၢန့ၢ်ဝၤ ဘျၢနါစိၤအိၣ်အါမးလီၤ. တၢ်စူၢ်တၢ်နာ်တဂၢၢ်တကျၢၤအိၣ်အါမးလီၤ. ပှၤလၢအသ သိတအိၣ်န့ၣ် ဘယ်တော့မှ တနုာ်ဘၣ်လၢမူခိၣ်ဘီမုၢ်ဘၣ်န့ၣ် တၢ်လၢယအဲၣ်ဒိးဟ့ၣ်ဂံၢ်ဘါသုန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပှၤကိးနီၢ်ဒဲးတက့ၢ်. တၢ်ဘျုး.